ဒီပုၢ်ဒီဝဲၢ်ဖိသ့ၣ်လံၤသ့ၣ် အဝဲတနံၤညါအံၤန့ၣ် ယကတဲစၢၤသုတၢ်တမံၤနီၤ, ယကတဲလီၤယကစၢ်ဂ့ၤလီၤ, မ့ၢ်တဲပှၤဂုၤပှၤဂၤဂ့ၤဒုး အဝဲ တဂ့ၤလၢပဂီၢ်ဘၣ်မး ပကတဲလိၤလိၤလီၤနီၤ, တၢ်ပသးပှၢ်လံ, ယကတဲစၢၤသုလၢယဂ့ၤနီၤ, တၢ်လၢယၤန့ၣ်ဒီးယဒိၣ်ထီၣ်န့ၣ် တမ့ၢ်ဝဲယဃ့ၢ်ဘၣ်ထံဟးဘၣ်ကီၢ်, တၢ်လီၢ်တၢ်ကျဲသုးက့နွံဘ့ၣ်မး ယဟး ယတယီၢ်ဘၣ်နီတက့ၢ်ဘၣ်န့ၣ် အိၣ်တဘျုးက့, အဃိန့ၣ်ဒီး ယလဲၤဟးလၢတၢ်လီၢ်တတီၤနီၤ, ယဟဲလီၤလၢပကတဲတ့ၢ်မးလၢဖၣ်ပူၣ်တပၤန့ၣ်, လၢဖၣ်ပူၣ်တပၤန့ၣ်ဒီး ယလဲၤလီၤယလဲၤဟးလိာ်ကွဲဘၣ် ယလဲၤတိၢ်လၢ တၢ်ဖုပှၢ်အိၣ်တဂၤ, တၢ်ဖုပှၢ်တဂၤန့ၣ် အဖိမုၣ်အိၣ်, ဖိမုၣ်တဂၤန့ၣ် အဒိၣ်တၢ်ဂ့ၤမး ခုဖံးခုမၤ, ဒီးယဆိကမိၣ်ကမ့ၢ်ကလီၤပှၤသူၣ်ဂ့ၤသးဝါလီၤဒီး, ဒီးဘၣ်ဃးလၢပှၤသးတဂ့ၤတဂၤဘျီန့ၣ် ယတီဆူ အဃိန့ၣ် ခဲနံၣ်ခါန့ၣ် ယအိၣ် 18 နံၣ်, ဒီးယကွၢ်က့ၤဆိ 18 နံၣ်ဒၣ်ဒီး, မါမ့ၢ်အိၣ်ဒီးအိၣ်မကၢဒၣ်ဝဲလီၤနီၤ, တၢ်တလဲလဲလီၤဘၣ် ဖဲအီၣ်ခုမၤအဝဲလီၤ. ဘျီအဝဲ အိၣ်ဒီးကျိဒီးတဝီ ဒီးကျီၢ်နီၤ, ပနၢ်ဟီလၢတၢ်တအိၣ်ဘၣ်, အိၣ်လၢကျိလၢတဝီန့ၣ်ဒီး သူၣ်အီၣ်ဖျးအီၣ် မၤအီၣ်ဝဲန့ၣ် အီၣ်ဝဲ, ယဒွးဟိးကၢ်လံယဲ ယမၤအီၣ်ဝဲမုာ်နီၤ, ယမၤတၢ်ဒ်န့ၣ်မုာ်အဃိန့ၣ်ဒုး အမ့ၢ်အဲၣ်ယၤဒ်ကဲလီၤ. ဒီးယလဲၤအိၣ်တသီခံသီဘျီ မၤသးဒ်သိး ယလဲၤဟးဒိၣ်လၢအကျိာ်ပူၤန့ၣ်တခီ ယလဲၤဒီး ယလဲၤဒီး ယလဲၤလၢအကရၢၢ်န့ၣ် တၢ်ယဲဒၣ်ယကလံၣ်မုာ်ဝဲ, လၢလီၤယဖိသၣ်ယကလံၣ်မုာ်ဝဲ, ယတဲအီၤ, ကွၢ်လၢကျီၢ်န့ၣ်, ကျီၢ်န့ၣ် ယတဲအီၤ, ယတဲအီၤလၢခွါမုၣ်ဝဲ, ယတဲအီၤခွါမုၣ်ဧၢ, အဝဲ တၢ်န့ၣ်ဂၤ တၢ်တခါ တၢ်တကျါအံၤန့ၣ် နကိးလၢဖဲလဲၣ်နီၤ, နဟဲလီၤလၢဖၣ်ပူၣ်တၢ်ပၢလၢပၤဒီး အဝဲအါတက့ၢ်လၢပှၤသူလၢပယီၤကျိာ်မး, အါတက့ၢ်ပှၤသူပယီၤကျိာ်နီၤ, ဒီးတၢ်တခါအံၤန့ၣ် တဲဝဲသးကိးလဲၣ်, ဘျီဝဲတဲဝဲဒၣ်မး, ပကိးလၢပှၤကညီကျိာ်မ့ၢ်လၢ ပယီၤကျိာ်လဲၣ်, ယတဲအီၤဒီးကိးလၢပှၤကညီကျိာ်န့ၣ်, အဝဲတဲ တၢ်ကိးလၢကျီၢ်, ယတဲအီၤတမ့ၢ်လၢကကျီၢ်ဘၣ်သၢ, ယတဲအီၤကျီၢ်, အဝဲတဲဝဲ ပကိးလၢကျီၢ်မး, တဲယတဲအီၤဒီးမ့ၢ်တဲ န့ၣ်ဘျီယတဲအီၤတၢ်လံဧါ, ယတဲအီၤဒီးမ့ၢ်တဲ ကးခီၣ်ထံးကလးအီ အၢသံန့ၣ် အသီၣ်ဒ်လဲၣ်, အဝဲတဲသီၣ်ကျီၢ် ယတဲအီၤကးခီၣ်ထံးကလးအီန့ၣ် အၢသံန့ၣ်ကျီၢ်, အဝဲတဲ ကးခီၣ်ထံးကလးအီအၢသံန့ၣ်ကျီၢ်, ဒီး မၤလဲၤမၤက့ၤဘျီ ယတဲအီၤဒီးမ့ၢ်တၢ်လၢတၢ်ကျီၢ်န့ၣ် ပှၤကညီကျီၢ်, ပှၤကျီၢ်တၢ်ဒ်မး, ခီပညီပှၤကျီၢ်လၢဃ့ၢ် ပှၤကျီၢ်လၢဒီန့ၣ် ပှၤကျီၢ်တၢ်တမံၤမံၤမး, ဟ့ၣ်ဒီးန့ၣ်ဘျီဝဲပှ့ၤထီၣ်ဒီး ပှ့ၤထီၣ်ဘျီတဲ မ့ၢ်ကန့ၣ် ယကကျီၢ်လၢနၤဟီတဲဝဲ တၢ်တပတံၢ်တထံၣ်န့ၣ် ယခံကဒၢသုဆွံ ပံဆွံမ့ၢ် ဘၣ်ဃးလၢ ပှၤ ပကတဲတ့ၢ်မး ပပှၤကလုာ်လၢ ဘၣ်ဃးလၢကျီၢ်လၢအကိးလၢ လၢကလးအီအၢသံန့ၣ် ဝဲပကိးလၢကျီၢ်, အဝဲကလးအီအၢသံန့ၣ် တဲလၢကျီၢ်ကျါန့ၣ် ဒီးယတဲတၢ်တလဲၣ်ဒ် ဘျီဒီးယတဲအီၤမ့ၢ်ကန့ၣ် တၢ်လၢဒ်သိးလၢကျီၢ်မး ကျီၢ်န့ၣ် ဝဲပကိးနီၢ်ကျီၢ်န့ၣ် ကလးအီနီၤ, ကလးအီအၢသံန့ၣ်ကျီၢ်, ဒီးန့ၣ်ဘျီဒုဒီး ယတဲထီၣ်တဲလီၤဒ်န့ၣ်မးနီၤ, ယတဲအီၤမ့တမ့ၢ်န့ၣ် နကိးဒ်ယၤမ့ၢ်တဘၣ်န့ၣ် ယတဲကကဘၣ်ဒ်ယတဲမုၢ်ကုၢ်လီၤနီၤ, တဲတၢ်ဟးသးဂၤခံခံခံညါဘျီခဲအံၤမညီတနၤ, ဘျီဒုယတၢၢ်တထံၣ်ခံကဒၢပံၤမး ယတမၤဘူးလၢၤ, ယဟဲက့ၤဒၣ်ရဲၣ်လၢ မ့ၢ်နၢ်ကၠိထါ ဆိကမိၣ် လၢပှၤကညီမုၢ်ဆံးဆံးဧၢ, တၢ်န့ၣ်တမ့ၢ်အီၤတၢ်ကီတၢ်ခဲ ကလးအီအၢသံဒီး ယတဲနၤတဲလၢကျီၢ်ဒီး နတဲတကဲ နကလးအီအၢသံန့ၣ် နကျီၢ်တခီနၤနၤလဲၣ် တတဲတဲအီၤပှ့ၤထီၣ်ဘျီ တတဲကျီၢ်ကျီၢ် မ့ၢ်ကန့ၣ်ကျီၢ်ဒီး အ့ၣ်သးကလူးကျီၢ်နီၤယၤ, ယတဲအီၤမ့ၢ်ကနမ့ၢ်သးကျီၢ်ယၤလၢဃ့ၢ်န့ၣ် နမ့ၢ်သးကျီၢ်ယၤန့ၣ် ခီပညီနဘၣ်တဲလၢ နဘၣ်တဲလၢနကကျီၢ်ယၤမးနီၤ, နကလူးကျီၢ်ယၤ, ခီပညီလူးကျီၢ်ယၤ တန့ၣ်ဘျီဝဲပှ့ၤဒိၣ်ထီၣ်ဒီး ယမၤဃုာ်တကဲ အန့ၣ်ဘျီဒု ဒ်ယတဲလၢအပူၤကွံာ်န့ၣ် ယလဲၤလီၤဟးလၢဘှ့ၣ်ဂ့ၤထံလၢဘ့လးပၢၢ်ထံမး တၢ်လီၢ်ဒု ယတတဲ ယမ့ၢ်တဲဂ့ၤ ဒၣ်ကစၢ်အိၣ်ဒံး အမ့ၢ်နၢ်ဟူဝဲ ကတဲဝဲ ဖု ဖုခိၣ်လ့ဖုလ့ကွၢ်တၢ်ဂၤဒု ယမ့ၢ်ထံၣ်ယဆိကသးထီၣ်ယၤနီၤ, ယမံၤယသးတၢ်လီၢ်တၢ်ကျဲယတဲလၢဘှ့ၣ်ဂ့ၤထံလီၤနီၤ, ညၣ်ဘူးလီၤဘ့လး, မ့ၢ်လၢအီစိမိၣ်လၢမနုၤအခီဒု ယတတဲလၢၤဘၣ်နီၤ, အဝဲန့ၣ်တၢ် အမုၢ်ကနီၤလံမး တၢ်ဝဲပိာ်သးကွၢ်ကီးဒံး, အန့ၣ်ဘျီဒုး အဝဲအပုၢ်ဒ့မုၣ်အိၣ်, အပုၢ်ဒ့မုၣ်န့ၣ်အဆံးမး တၢ်လဲၤထီၣ်ကၠိဟဲက့ၤ, အတၢ်လဲၤထီၣ်ကၠိဟဲက့ၤဘျီဒုး တၢ်ထီၣ်လိကးခီၣ်ထံးမး မၤလိဝဲ, ဘျီဒုး အဝဲမုၢ်ဟါလီၤ ယကနၣ်ဖးယအပုၢ်လံၤတဲဝဲ, အဝဲတပဲာ်လံၤဝဲလံမး ပကတဲလၢ ဝဲလၢညါခီပမိၢ်ပၢ်န့ၣ် အတဲကပှၤလၢပှၤစံၣ်ပဲာ်လဲၣ်, ဘၣ်န့ၣ် ပှၤတဲလၢစပဲာ်လံၤမး, ဝဲလၢပစိၤညါခီန့ၣ် ပှၤတဲလၢစံၣ်ပဲာ်လဲၣ်, ဒီးစံၣ်ပဲာ်လဲၣ် အစံၣ်ပ့လ့ၣ် အစံၣ်ပ့ထီၣ်ဒီးကစံၣ်မကၢ်ဒၣ်ဝဲ, ယကွၢ်မုၢ်ဟါလီၤဘျီဖးယအပုၢ်လံၤန့ၣ် အစံၣ်ပဲာ်လဲၣ်ကဲဝဲ နွါနီၤ, ယကတဲကးလီၤနွါဂ့ၤဒီးယၤလီၤ, အန့ၣ်ဘျီဒုး ယကနၣ်ဃ့, စံးတၢ်ခွါမုၣ်ဧၢ အဝဲဖးဒုးနီၤတဲ, နါငဲဝါဆဲယ့ၣ်ဆၣ်, ဝ့သးနလိပီနွါ ယဲယထီၣ်ဘၣ်ကွံာ်ကွၢ်ကၠိလၢညါခီန့ၣ် ဝဲပသရၣ်မုၣ်ခီန့ၣ် စံၣ်ပဲာ်လဲၣ်စပဲာ်လဲၣ်ကဲပှၤလၢ နါငဲဝါဆဲယ့ၣ်ဆၣ်နွါ, ဆံးကးပီၢ်နွါ, လွဲၢ်လံ, မ့ၢ်ယဲယကနၣ်လံလွဲၢ်လၢယနၢ်ကွံာ်ကွၢ်လံ, နါငဲဝါဆဲယ့ၣ်ဆၣ်နွါ ဆံးကးပီၢ်နွါ, သရၣ်မုၣ်ဂၤန့ၣ် သရၣ်မုၣ်ကနၣ်လီၤ, အဖျိနွံတီၤလၢပျၢၤညါ, ကဒွးဒ်ကနၣ်န့ၢ်အီၤလီၤ မ့ၢ်တၢ်သရၣ်မုၣ် နါငဲဝါဆဲယ့ၣ်ဆၣ်နွါဝ့, ဆံးကးပီၢ်နွါလီၤတံၢ်လံ, တၢ်အမၤလိဘၣ်ဝဲနီၤ, နတဲတၢ်ပိာ်မုၣ်တဂၤန့ၣ်ဒုး အဝဲတဒါဝဲ နါငဲဝါဆဲယ့ၣ်ဆၣ်, ဝ့သးနလိပီနွါ, ဖးယပုၢ်န့ၣ်, ယဲယမ့ၢ်အိၣ်ဃိဝံၤ, ယလဲၤဝဲစံးတၢ် ခွါမုၣ် နတၢ်ဝဲအံၤတဘၣ်ဘၣ်, နါငဲ ယဲယမၤလိဘၣ်ညါခီန့ၣ် နါငဲဝါဆဲယ့ၣ်ဆၣ်နွါ ဆံးကးပီၢ်နွါ, အဝဲတဲ မဟုတ်ပါဘူး တဲဝဲ, တၢ်ပှၤအဝဲတိၢ်တၢ်န့ၣ် အတၢ်သးအါလၢန့ၣ်ဘၣ်မး, ယတဲအီၤ, ဘျီဒီးအဝဲတဲ နါငဲဝါဆဲယ့ၣ်ဆၣ်နွါ, ဝ့သးနလိပီနွါ ယတဲအီၤဒီး တညဲတညဲဒီးတတီၤဘျီပှၤန့ၣ် အမဲာ်ထီၣ်ဃီလံဧါ, ယတဲအီၤ, ဒီးမ့ၢ် နဝ့သးမ့ၢ်နလိပီဒီးပီန့ၣ်, ပီယကံၣ်ဆူၣ်န့ၣ် ဝ့သးနလိန့ၣ်, ဝ့သးနလိန့ၣ် နတၢ်ကဲထီၣ်ယဲၢ်ဃဲ, နပီ, နပီနလိန့ၣ်, ဝ့သးနလိန့ၣ် နပီန့ၣ်, နတၢ်ကကဲထီၣ်ယဲၢ်ဃဲနွါလီၤ, ဒီးနွါကနွါမ့ၢ်လီၤ, ယမၤဃုာ်တက့ၢ်တဲ, နပီဒီးနပီဒ်နကျိၤကျါ, ဝ့ အဝဲပဂ့ၢ်ထီၣ်ကလံယၤလံအီၤန့ၣ်ဘျီ ယုၢ်လီၤတယုၢ်လီၤဃီလွဲၢ်ကလံ, မုၢ်ခံမုၢ်နၤပှၢ်ပျံၤကဒီး, ဂုၢ်ဘၣ်အၢနၤ, တၢ်နးကလီၤ, လၢညါခီတၢ်မ့ၣ်အူဖးဆါတၢ်မံဒၣ်ခဲစှၤလီၤန့ၣ် ပှၤမၤလၢအကိးဝဲတၢ်မနုၤလဲၣ်, မံအူဆီန့ၣ်, လၢဝဲပမံပအူဆီတအိၣ်, မ်မ့ၢ်ပလဲၤအိၣ်တၢ်လီၢ်ခါန့ၣ်ဒီး ဘူးကလီၤဒီး အဝဲဒၢးတၢ်ပလဲၤဟးအိၣ်ကိးလီၤကမး, အဃိန့ၣ် တၢ်လၢယၤန့ၣ် ယဆဲးအဲၣ်တၢ်မုာ် ယတဲကလံၣ်တၢ် ယကလံၣ်မုာ်လၢယဖိသၣ်လံၤဒီးပၢတုၤခဲလီၤနီၤ, တုၤဒၣ်လဲာ်ခဲအံၤန့ၣ် သုကထံၣ်ဘၣ်လီၤနီၤ, ယဆဲးအဲၣ်ယတမုာ်ယခွါအါတက့ၢ် ယဆဲးအဲၣ်ပှၤကိးဂၤဒဲးလီၤ, ဒီးယဆဲးအဲၣ်တုၤဒၣ်လဲာ်လၢယဖိ ယဆဲးအဲၣ်တုၤဒၣ်လဲာ်လၢယမါလီၤန့ၣ် သုထံၣ်လီၤနီၤ, အဃိန့ၣ်တမ့ၢ်လၢခဲအံၤဘၣ်, အဃိန့ၣ်ဒီး ဒ်ယတဲလီၤနီၤ, ယဆဲးအဲၣ်တၢ်ဒ်န့ၣ်မုာ်အဃိန့ၣ်ဒီး ပှၤလၢအမ့ၢ်သးထီၣ်ယၤကျါဒီး တၢ်သးဒ်တဆၣ်န့ၣ်ယၤ, တၢ်ဒ်ဒၣ်ဝဲန့ၣ်န့ၣ်, တၢ်ပှၤတဲဆူၣ်မဲာ်က့ၤနဖျိးလၢပီၤနီၤ ပီၤလီၤတဲာ်ဝံက့ၤကျီဒီ, အန့ၣ်ဖုကဘုးအတၢ်အိၣ်မူနီၤ ဖုကဘုးအတၢ်အိၣ်မူ, အိၣ်ခ့လီၤတဲလီၤပှဲၤလီၤ, ဘၣ်ဘၣ်နီၤ.